ဟါလၢအဂ့ၤကိးဒံနီၢ်ဂၤဒဲးနီၤ, တနံၤညါအံၤန့ၣ် September နီၤ အသီ 30 လံနီၤ, တယံာ်ဘၣ်ဒီးနီၤ အဝဲန့ၣ် October ကထီၣ်လီၤနီၤ, မ့ၢ်ဝဲဒၣ် Thursday မုၢ်ယူာ်, ဒီးခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤန့ၣ်လီၤ. ဒီးခဲအံၤန့ၣ် ယအဲၣ်ဒိးပာ်ဖျါထီၣ်ဝဲဒၣ်သုလၢနီၤ ကရံၣ်နံၣ်တၢ်ကစီၣ်သ့ၣ်တဖၣ်နီၤ, ဒီးလၢကရံၣ်နံၣ်ကီၢ်န့ၣ် တၢ်ဒုးတၢ်ယၤဆူၣ်ဝဲဒၣ်ဒိၣ်မးနီၤ, ဒီးပှၤအဝဲန့ၣ် တၢ်ဒုးတၢ်ယၤဆူၣ်တကးဒံးဘၣ်နီၤ, အဝဲန့ၣ်ပယီၤသုးသ့ၣ်တဖၣ်န့ၣ် အဝဲသ့ၣ်ပာ်လီၤဝဲဒၣ်မ့ၣ်ပိၢ်အဃိန့ၣ်နီၤ, ပှၤလၢအဟဲက့ၤလၢဒူသဝီပူၤလၢကဟံးအီၣ်ဟံးအီဝဲဒၣ်တၢ်အီၣ်တၢ်အီသ့ၣ်တဖၣ်န့ၣ် ယီၢ်ဘၣ်ဝဲဒၣ်မ့ၣ်ပိၢ်နီၤ, ဘၣ်ဒိဘၣ်ထံးအိၣ်ဝဲဒၣ်အသိး ဒ်န့ၣ်အသိး အဝဲသ့ၣ်မၤသံမၤဝီဝဲဒၣ်ပှၤသဝီဖိ ဒွဲၣ်အူထီၣ်ဝဲဒၣ်ဒူသဝီသ့ၣ်နီၤ, ဒီးပှၤလၢအမၤသံဝဲသ့ၣ်တဖၣ်အစိာ်ဖီလာ်န့ၣ်နီၤ အဝဲသ့ၣ်ပာ်လီၤစ့ၢ်ကီးဒၣ်မ့ၣ်ပိၢ် ဒ်သိးပှၤလၢအဟံၣ်ဖိဃီဖိမ့ၢ်ဂ့ၤ အမူသကိးတဖၣ်မ့ၢ်ဂ့ၤ ဘၣ်ဝဲဒၣ်မ့ၣ်ပိၢ်ဂီၢ်နီၤ, ဒီးတချုးဒ်လဲၣ်လဲၣ်လၢတၢ်ကစီၣ်ဘၣ်န့ၣ်နီၤ အဲၣ်ဒိးဒုးသ့ၣ်ညါဒၣ်တိၢ်မၤဘူၣ်လၢအဝဲန့ၣ် ဒီပုၢ်ဝဲၢ်တဂၤဟဲဟ့ၣ်လီၤနီၤ, အဝဲန့ၣ် အဝဲကွဲးလီၤဝဲဒၣ်မၤစၢၤနီၤ သရၣ်မုၣ်အ့နီၤ, အဃိသတးန့ၣ် လၢအကိပူၤန့ၣ် ကပာ်ဝဲဒၣ်ဒဲလံ အဃိသတးန့ၣ် ခဲမုၢ်ဆ့ၣ်န့ၣ်နီၤ ယကဆှၢလီၤဒၣ်တိၢ်မၤဘူၣ်ခံခါနီၤ လၢကလဲၤဝဲဒၣ်လၢသုးက့သၢ ဘၣ်ကီဘၣ်ခဲတခါနီၤ, ဒီးလၢအဝဲန့ၣ် ကညီ ပတ့ထီၣ်ဝဲဒၣ်တၢ်ဆါအံၤတခါနီၤ. ဒီးအဝဲန့ၣ်ကွဲးလီၤဒုးသ့ၣ်ညါဝဲဒၣ်နီၤ, သရၣ်ဖးဒိၣ် ခဲအံၤဆှၢလီၤန့ၢ်နၤတိၢ်မၤဘူၣ်တဆၢလၢထံလီၢ်ကီၢ်ပူၤ, တိၢ်မၤဘူၣ်တခါအံၤ ယပာ်ဃာ်ဖးယံာ်လံ, တထံၣ်ကျဲဖျိဆှၢတဘၣ်အခဲအံၤ ကျဲဖျိညီစုနအိၣ်အဃိ ဆှၢဃီၤတၢ်မၤဘူၣ် 500 dollar နီၤ, ဝံသးစူၤဟ့ၣ်န့ၢ်ယၤ ဖိဝဲၢ်ကိ 100 dollar အပှ့ၤ ဒီးအဂၤတခီလၢအလိၣ်ဒီးပှၤသုးဖိတဖၣ်အဂီၢ်လီၤနီၤ. ဝံသးစူၤတဘၣ်ကိးယမံၤဘၣ်နီၤ, အဃိသတးန့ၣ် အဝဲန့ၣ်တိၢ်မၤဘူၣ်နီၤ, ဒီးယကဟ့ၣ်လီၤဒၣ်ဝဲလၢအဝဲန့ၣ် ဘၣ်ဃးဝဲဒၣ်နီၤ, ဒ်အဝဲဒိးလၢကလဲၤဝဲဒၣ်လၢသိၣ်ဒူအဂီၢ်နီၤ, အဃိန့ၣ် ကဟ့ၣ်လီၤဝဲဒၣ်နီၤ. အဝဲန့ၣ် တိၢ်မၤဘူၣ်ဝဲအံၤ ဒီးအလီတဲစိနီၣ်ဂံၢ်အိၣ် ကကိးတဲကျၢၤက့ၤ. အဃိန့ၣ်ခဲအံၤန့ၣ်နီၤ အဲၣ်ဒိးပာ်ဖျါထီၣ်ဝဲဒၣ်သုနီၤ ကရံၣ်နံၣ်ကီၢ်စဲၣ်နီၤ တၢ်ကစီၣ်သ့ၣ်တဖၣ်နီၤ, ဒီးယဖးကွၢ်ဝဲဒၣ်တၢ်ကစီၣ်လၢတၢ်ကစီၣ်သန့ပာ်ဖျါထီၣ်, ဒီးအဝဲန့ၣ် လံာ်လၢအဝဲန့ၣ် KNDF နီၤ, KNDF ကွဲးထုးထီၣ်ဘၣ်ဃးလၢတၢ်ဒုးတၢ်ယၤ လၢအကဲထီၣ်သးအဂ့ၢ်အကျိၤန့ၣ်နီၤ, မ့ၢ်တၢ်ဖိမံၤလိာ်သးအဃိန့ၣ်နီၤ, ယကဖးဒုးသ့ၣ်ညါသုလၢ KNDF ဒၣ်ဝဲနီၤ, အဝဲသ့ၣ် အတၢ်ကစီၣ်ဒၣ်ဝဲနီၤ, ကွဲးဒုးသ့ၣ်ညါဝဲဒၣ်နီၤ, ဒီးတၢ်ဒုးတၢ်ယၤအဂ့ၢ်အကျိၤနီၤ ဘိးဘၣ်သ့ၣ်ညါဝဲဒၣ်နီၤ, 2021 September 29 သီအနံၤ တဲဒၣ်တနံၤညါအံၤန့ၣ် September 29 သီနီၤ အနံၤန့ၣ် လၢလွဲၢ်ကီၢ်မြို့နယ်နီၤ ကုန်းသာသဝီအခီၣ်ထံးဖဲန့ၣ်နီၤ, လၢမုၢ်ဃ့ၢ်လီၤ 12 နၣ်ရံၣ် တုၤဝဲဒၣ်လၢဟါလီၤခီနီၤ, အဝဲန့ၣ် 5 နၣ်ရံၣ်နီၤ, 5 နၣ်ရံၣ်န့ၣ်နီၤ, တၢ်ဒုးကဲထီၣ်ဝဲဒၣ်လၢ KNDF နီၤ, ဒီးပယီၤသုးမီၤစိရိၤအဘၢၣ်စၢၤတဝဲနီၤ, ဒီးတၢ်ဒုးဝဲအံၤန့ၣ်နီၤ တဲဒၣ်လၢသုးမီၤစိရိၤတပၤန့ၣ် ခးလီၤဝဲဒၣ်ကျိဖးဒိၣ်သ့ၣ်တဖၣ်ဒီတနံၤကျၢၤညါနီၤ, တုၤလၢအဝဲသ့ၣ်ကွဲးထုးထီၣ်ဝဲဒၣ်တၢ်ကစီၣ်ဒ်အဆၢကတီၢ်ဒၣ်လဲာ်န့ၣ်နီၤ, ခးလီၤဝဲဒၣ်ကျိဖးဒိၣ်န့ၣ်နီၤ တဝံၤဒံးဘၣ်နီၤ, ဒီးတနံၤညါတၢ်ဒုးဆူၣ်ဝဲဒၣ် ဒီးလၢပယီၤသုးမီၤစိရိၤပၤန့ၣ် သံဝဲဒၣ်အဂၤ 30 ဒီးဘၣ်ဒိဘၣ်ထံးဝဲဒၣ်အဂၤ 30 နီၤ, ဒီးတၢ်ဒုးတၢ်ယၤဝဲအံၤန့ၣ်နီၤ, အဝဲန့ၣ် အဝဲသ့ၣ် ဒွဲၣ်အူထီၣ်စ့ၢ်ကီးဝဲဒၣ်နီၤ ပယီၤသုးကါတခိၣ်လၢအဝဲန့ၣ်အပာ်ဃုာ်ဝဲဒၣ်ဒီး တၢ်စုကဝဲၤပှဲၤပှဲၤနီၤ, မ့မ့ၢ်ဝဲဒၣ်လၢနီၤ KNDF တပၤနီၤ လၢ ပြည်သူ့ကာကွယ်ရေးတပ်များ န့ၣ်နီၤ, အဝဲန့ၣ် အဝဲအသုးဖိဘၣ် အဝဲန့ၣ်လွံၢ်ဂၤနီၤ ဒီး KNDF အသုးဒၣ်ဝဲနီၤ သံဝဲဒၣ်မ့ၢ်နီၤ လီၤဝဲဒၣ်လွံၢ်ဂၤ ဒီး KNDF တဂၤနီၤ, ပြည်သူ့ကာကွယ်ရေးတပ် န့ၣ် အကဲဒၣ်လၢ PDF မ့ၢ်နီၤ, PDF ဒီး KNDF ဒုးသကိးတၢ်နီၤ, ဒီးခဲလၢာ်န့ၣ်နီၤ အဝဲသ့ၣ်ပၤန့ၣ်သံဝဲဒၣ်ယဲၢ်ဂၤနီၤ, ဒီးလၢ KNDF တပၤန့ၣ်နီၤ အဝဲန့ၣ် ပာ်ပနီၣ်ဝဲဒၣ်နီၤ ကယဲၢ်နီၤ သုးမုၢ်သံၣ်ဘိလၢအလီၤသ့ၣ်တဖၣ်အံၤ ဒ်အမ့ၢ်ဝဲဒၣ်နီၤ ပှၤဒူပှၤဃိၤသ့ၣ်တဖၣ်နီၤ, ဒီးလၢဖဲးခိၣ်ဝ့ၢ်ဖဲန့ၣ်န့ၣ်နီၤ ပယီၤသုးကျိၤ သုးမုၢ်သုးကျိၤဖးဒိၣ်လွံၢ်ခံခံနီၤ လ့န့ၣ်န့ၣ်တၢ်ယ့တဝဲနီၤ, တဲဒၣ်ပယီၤသုးတဖၣ်န့ၣ်နီၤ အဝဲသ့ၣ်တဖၣ် KNDF နီၤ ဒ်စ့ၢ်ကီးအဝဲသ့ၣ်လၢ ခေါင်မိုင်းတောင် ဒီး မိုးပျဲသဲတောင်စခန်း ဖဲန့ၣ်နီၤ, အဃိသတးန့ၣ်နီၤ အဝဲသ့ၣ်ပယီၤသုးတပၤန့ၣ်နီၤ ဘၣ်စံၣ်ဝဲ ဘၣ်စံၣ်ထီၣ်ကွံာ်ဝဲဒၣ်လၢအဝဲသ့ၣ်အစခန်းမ့ၢ်နီၤ, ဒီး ခဲခဲအံၤန့ၣ်နီၤ လၢဖဲခိၣ် မိဘဲ လွဲၢ်ကီၢ်နီၤ ဒံၣ်မီဆိးဖဲန့ၣ်န့ၣ်နီၤ ပယီၤသုးသ့ၣ်တဖၣ်န့ၣ် ဟဲထီၣ်ဒုးဝဲဒၣ်ဆူၣ်မးနီၤ ဒီးအဝဲသ့ၣ်တဖၣ်ခးလီၤနၢ်စိၤဝဲဒၣ်ကျိဖးဒိၣ်သ့ၣ်တဖၣ်လၢနီၤ ဒူပူၤသဝီပူၤဒီးမၤဟးဂီၤဝဲဒၣ်နီၤ ပှၤကမျၢၢ်အဟံၣ်အဃီသ့ၣ်တဖၣ်န့ၣ်လီၤနီၤ. ဒီးဆူညါတခါနီၤ အဝဲန့ၣ်တၢ်ကွဲးထုးထီၣ်အဝဲန့ၣ်ခံခါတခါဝဲအံၤန့ၣ်နီၤ အိၣ်တ့ၢ်အိၣ်လီၤတဲာ်ဝဲဒၣ်တခါ အဝဲန့ၣ် လီၤတဲာ်ဒၣ်တခါန့ၣ် ဘၣ်သ့ၣ်တပာ်ထီၣ်အဂီၢ်ဘၣ်အဃိန့ၣ် ယကဖးဒုးသ့ၣ်ညါလၢဖဲအံၤနီၤ. အဝဲအံၤဟီဒ်န့ၣ် လၢ 28 သီအနံၤနီၤ တၢ်ဒုးတၢ်ယၤကဲထီၣ်နီၤ လၢဖဲခိၣ် ကီမါနီၤ လွဲၢ်လိာ်သဝီဖဲန့ၣ်နီၤ လၢဂီၤခီ 6 နၣ်ရံၣ်တခီန့ၣ်နီၤ ပယီၤသုးလၢအဟဲအါထီၣ်သ့ၣ်တဖၣ်နီၤ ဒီးတၢ်ဒုးကဲထီၣ်ဝဲဒၣ်လၢ KNDF အဘၢၣ်စၢၤနီၤ ဒီးတၢ်ဒုးဖဲန့ၣ်န့ၣ်နီၤ ပယီၤသုးတဖၣ်ခးလီၤစ့ၢ်ကီးဝဲဒၣ်ကျိဖးဒိၣ်တုၤဝဲဒၣ်လၢမုၢ်ဃ့ၢ်လီၤညါနီၤ. ဒီးပယီၤသုးတပၤန့ၣ်နီၤ September 27 သီအနံၤ ဟါလီၤခီဖဲန့ၣ်စ့ၢ်ကီးလၢ ပင်လောင်းမြို့နယ် ဆောင်းပြောင်းသဝီဖဲန့ၣ်နီၤ အဝဲသ့ၣ်အပှၤဟဲထီၣ်အါထီၣ်ဝဲဒၣ် စ့ၢ်ကူၣ်ဟဲထီၣ်ဝဲဒၣ်နီၤ ဒီး KNDF ဒၣ်ဝဲနီၤ ခိးခးအဝဲသ့ၣ်လၢဖဲခိၣ်အဝဲန့ၣ်ကျဲဖဲန့ၣ်နီၤ ဒီးပယီၤသုးကျိၤဟဲထီၣ်စ့ၢ်ကီးဝဲဒၣ်လၢခီၣ်တနီၤနီၤ အဂံၢ်ဘါန့ၣ်နီၤ ဟဲထီၣ်ဝဲဒၣ်ကိးဝဲဒၣ် 150 ထဲန့ၣ်ညါနီၤ ဒီးအဝဲန့ၣ် တကးဒံးဘၣ်နီၤ လၢဟါလီၤခီ 7 နၣ်ရံၣ် မံးနံး 50 ဖဲန့ၣ်စ့ၢ်ကီးနီၤ ဒံၣ်မီဆိး ဒီငါခါသဝီဖဲန့ၣ်နီၤ ပယီၤသုးတဖၣ်ခးဝဲဒၣ် ခးလီၤစ့ၢ်ကီးဒၣ်လၢကျိဖးဒိၣ်နီၤ ဒီးအဝဲန့ၣ် တဲဒၣ်ခဲခဲအံၤန့ၣ်နီၤ ပယီၤသုးဟဲထီၣ်ဝဲဒၣ်ဒီဒူၣ်ဒီထၢလၢဖဲခိၣ်ဒံၣ်မီဆိးဖဲန့ၣ်သ့ၣ်တဖၣ်နီၤ ဒီးအဝဲအံၤတခါန့ၣ်နီၤ အဝဲတခါန့ၣ်နီၤ တိုးတက်သောကရင်နီပြည်သူ့အင်အားစုနီၤ Progressive Karenni People Force နီၤ အဝဲအံၤဒ်န့ၣ် PKPF နီၤ အဝဲထုးထီၣ်စ့ၢ်ကီးဝဲဒၣ် September 27 သီအနံၤ တဲဝဲဒၣ်နီၤ ပယီၤသုးမီၤစိရိၤလၢဘၣ်တၢ်ဆှၢလၢ မင်းအောင်လှိုင် ဒီးအပှၤသ့ၣ်တဖၣ်န့ၣ် လၢ February 1 သီနီၤ လၢအဝဲသ့ၣ်ပူထီၣ်လီထီၣ်တၢ်ဝံၤအလီၢ်ခံန့ၣ်နီၤ တၢ်ဒုးကဲထီၣ်ဝဲဒၣ် 79 ဘျီနီၤ လၢကရံၣ်နံၣ်ကီၢ်စဲၣ်ပူၤနီၤ လၢဒံၣ်မီဆိးန့ၣ် 28 ဘျီ လွဲၢ်ကီၢ် မြို့နယ် 13 ဘျီ ဖဲခိၣ် မြို့နယ် န့ၣ် အဘျီ 10 လွဲၢ်လ့ၤလ့ၤန့ၣ် 8 ဘျီ မိဘဲန့ၣ် 5 ဘျီ ဘီလၢခဲန့ၣ် 5 ဘျီနီၤ ဖၠူၣ်စိၣ်န့ၣ် 9 ဘျီနီၤ လၢဖါစီ မြို့နယ် န့ၣ် 1 ဘျီနီၤ ဒီးပှၤသံဝဲဒၣ်နီၤ လၢကရံၣ်နံၣ်န့ၣ်နီၤ 101 ဂၤနီၤ ပှၤလၢအသံဝဲဒၣ်လၢနီၤ အဝဲန့ၣ် protest န့ၣ် ခံဂၤနီၤ ဒီးလၢပယီၤသုးမၤသံကြီဝဲဒၣ်တၢ်အဃိန့ၣ်နီၤ ပှၤကမျၢၢ်နီၤ သံဝဲဒၣ် 72 ဂၤနီၤ အဝဲန့ၣ်ပှၤကမျၢၢ်နီၤ ဒီးပှၤလၢအဝဲန့ၣ် အဃ့ၢ်အိၣ်ကဒုမ့ၢ်နီၤ ဒ်သိးပှၤလၢအဝဲန့ၣ် ဃ့ၢ်မှံဟးဖျိးစ့ၢ်ကီးနီၤ သံဝဲဒၣ်ဃုဂၤနီၤ KNDF ဒီးအဝဲန့ၣ် စိာ်တၢ်စုကဝဲၤသ့ၣ်တဖၣ်လၢတၢ်ဒုးန့ၣ်နီၤ သံဝဲဒၣ် 21 ဂၤနီၤ ခဲလၢာ်ခဲဆ့န့ၣ် ပှၤသံဝဲဒၣ်နီၤ 101 ဂၤနီၤ ဒီးပှၤလၢတၢ်ဖီၣ်အီၤန့ၣ်နီၤ ဖီၣ်ဝဲဒၣ်လၢနီၤ အဝဲန့ၣ် ပုဒ်မ 505 က နီၤ ခဲလၢာ်ခဲဆ့န့ၣ်နီၤ ဖီၣ်ဝဲဒၣ်ပှၤ 112 ဂၤနီၤ မ့မ့ၢ်ဝဲဒၣ်လၢ ပုဒ်မ 302 န့ၣ်နီၤ နွံဂၤ, ပုဒ်မ 19 စ န့ၣ် ဃုဂၤ, ပုဒ်မ 11 န့ၣ် လွံၢ်ဂၤ, ပုဒ်မလၢ ဖီၣ်ဝဲဒၣ်လၢ ပကတဲတၢ်လဲၣ် အဝဲန့ၣ် တၢ်လိာ်ကွီလၢမနုၤမတၤဘၣ် သ့ၣ်ညါလီၤတံၢ်လီၤဆဲးဘၣ်န့ၣ် အိၣ်ဝဲဒၣ် 18 ဂၤမ့ၢ်နီၤ. အဃိန့ၣ်နီၤ အဝဲန့ၣ် အဝဲသ့ၣ်ဖီၣ်ဝဲဒၣ်ပှၤဒီဒူၣ်ဒီထၢအဝဲန့ၣ် ထုးထီၣ်ဒုးသ့ၣ်ညါဝဲဒၣ်နီၤ. ဒီးဆူညါတခါအံၤန့ၣ်နီၤ မ့ၢ်စ့ၢ်ကီးဝဲဒၣ်တၢ်ဒုးတၢ်ယၤအဂ့ၢ်လၢ အဝဲန့ၣ် တၢ်ခါအံၤန့ၣ် 28 သီအနံၤဝံၤန့ၣ် ပတဲမုၢ်ကၢၢ်လံနီၤ, အဖျၢၣ်ဆံတလၢနီၤ ဖးဖျၢၣ်ကွၢ်တဖျါလၢၤဘၣ်. Okay မ့ၢ်တခါအံၤန့ၣ် ဆူညါတခါနီၤ လၢ 27 သီအနံၤစ့ၢ်ကီး အဝဲသ့ၣ်ထုးထီၣ်ဒုးသ့ၣ်ညါဝဲဒၣ်တၢ်ဒုးတၢ်ယၤအဂ့ၢ်နီၤ, လၢ ပင်လောင်းမြို့နယ် ဆောင်ပြောင်းသဝီခီၣ်ထံးန့ၣ် ဟါလီၤခီ 3 နၣ်ရံၣ်တခီဖဲန့ၣ်နီၤ ပယီၤသုးလၢဟဲဝဲဒၣ်လၢကလီနီၤ, ကလီဟဲလီၤဝဲဒၣ်လၢကလီတပၤလၢကလဲၤလီၤဝဲဒၣ်လၢဖဲးခိၣ်နီၤ, ကဟဲဆှၢအါထီၣ်ဝဲဒၣ်အသုးသ့ၣ်တဖၣ်န့ၣ်နီၤ, အဝဲသ့ၣ်အသုး အဝဲန့ၣ်အကါဒၣ်ဝဲမ့ၢ်နီၤ, အသုးကါသ့ၣ်တဖၣ်ဒၣ်ဝဲန့ၣ်နီၤ, KNDF ဒၣ်ဝဲန့ၣ် ခိးဒုးဝဲဒၣ်အဝဲသ့ၣ်လၢဖဲးခိၣ်ဖဲန့ၣ်နီၤ, ဒီးပယီၤသုးအကါနီၤ 45 ခိၣ်ညါနီၤ, 45 ခိၣ်ညါ အဝဲသ့ၣ်ခိးဒုးဝဲဒၣ်နီၤ, လၢဟဲလီၤဝဲဒၣ်လၢဒံၣ်မီၤစိး ဟဲလီၤစ့ၢ်ကီးဝဲဒၣ်လၢဒံၣ်မီၤစိးတပၤန့ၣ်နီၤ, ဒီးအဝဲသ့ၣ်ခိးဒုးဝဲန့ၣ်နီၤ, ဖဲန့ၣ်န့ၣ် ပယီၤသုးတပၤန့ၣ် သံဝဲဒၣ်အဂၤ 20 ထဲန့ၣ်ညါနီၤ, ဘၣ်ဒိမ့ၢ်နီၤ, ဘၣ်ဒိဝဲဒၣ်အဂၤ 20 ထဲန့ၣ်ညါနီၤ, ဒီး အသုး ပကတဲတၢ်လဲၣ် အကါသ့ၣ်တဖၣ်န့ၣ် စဲးဟဲဒံးတၢ်မ့ၢ်နီၤ, စဲးဟဲဒံးလၢဖဲးခိၣ်တပၤ တကးဒံးဘၣ်နီၤ, ဖဲးခိၣ်ဒီးမိၢ်ပျဲပယီၤသုးစခါဖဲန့ၣ်စ့ၢ်ကီးနီၤ, အဝဲသ့ၣ်ခးလီၤဝဲဒၣ်ကျိဖးဒိၣ်လၢဒူသဝီပူၤနီၤ, ခးနါစိၤဝဲဒၣ်တၢ်နီၤ. အဃိသတးန့ၣ်နီၤ ဘၣ်ဒိဘၣ်ထံးဝဲဒၣ်ပှၤဟံၣ်ပှၤဃီဟးဂူာ်ဟးဂီၤ ဒီးပှၤလၢအဘၣ်ဒိဘၣ်ထံးအိၣ်စ့ၢ်ကီးဝဲဒၣ်နီၤ. တကးဒံးဘၣ်လၢဖဲးခိၣ်နီၤ ခီအံသဝီတပၤစ့ၢ်ကီးနီၤ အဝဲသ့ၣ်ခးလီၤစ့ၢ်ကီးဝဲဒၣ်တၢ်လၢနီၤ ကျိဖးဒိၣ်သ့ၣ်တဖၣ်နီၤ. ဒီးအဝဲအံၤန့ၣ် 26 သီ, တၢ်ခဲအံၤန့ၣ် 28 သီ, အဝဲန့ၣ်လၢ 26 သီစ့ၢ်ကီး တၢ်ဒုးကဲထီၣ်ဒံးဝဲဒၣ်နီၤ. 26 သီအနံၤန့ၣ်နီၤ ဒံမီစိၣ်နီၤ ကိးသးသဝီဖဲန့ၣ် ကျောက်ဆည်ကန်နီၤ လဲၤကွင်းဖဲန့ၣ်န့ၣ်နီၤ ပယီၤသုးကျိၤဟဲထီၣ်ကဒီးဝဲဒၣ်နီၤ. ဒီးကရံၣ်နံၤသုးမုၢ်ဒိၣ်လၢအမ့ၢ်ဒၣ် KA ဒီး KNDF ဒီး PDF လၢအမ့ၢ်ဝဲဒၣ်နီၤ ပှၤကမျၢၢ်သုးမုၢ်ဒဝဲနီၤ ခီဒုးသကိးဝဲဒၣ် တၢ်ဒုးကဲထီၣ်ဝဲဒၣ်နီၤ. ဒီးတုၤဝဲဒၣ်လၢဂီၤခီဒၣ်လဲာ်နီၤ ပယီၤသုးတဖၣ်န့ၣ်နီၤ ခးလီၤဝဲဒၣ်ကျိဖးဒိၣ်နီၤ တုၤလၢမုၢ်ထူၣ်န့ၣ် ခးလီၤဝဲဒၣ်လၢပှၤဒူပူၤသဝီပူၤကၢ်န့ၣ်မ့ၢ်နီၤ. ဒီးတၢ်ဒုးဝဲအံၤန့ၣ်နီၤ ပယီၤသုးဒဝဲဘၣ်ဒိဘၣ်ထံးဒၣ်ဒီဒူၣ်ဒီထၢနီၤ. ဒီးအဝဲသ့ၣ်ဟဲမၤအါထီၣ်ဒံးဝဲဒၣ်နီၣ်ဂံၢ်လၢကၠီၣ်စဲးဖဲန့ၣ်တပၤနီၤ. ဘၣ်ဆၣ်ဒီးနီၤ အဝဲမ့မ့ၢ်ဝဲဒၣ်လၢကိးသးဖဲန့ၣ်န့ၣ်နီၤ ခီဖျိလၢ KA, KNDF ဒီး PDF သ့ၣ်တဖၣ်ဒုးအီၤန့ၣ်နီၤ အဝဲသ့ၣ်တဖၣ်န့ၣ်နီၤ ဘၣ်ဃ့ၢ်တဖှံးဝဲဒၣ်မ့ၢ်နီၤ လၢတၢ်လီၢ်ဖဲန့ၣ်တဖၣ် ဆူညါခါန့ၣ်နီၤ လၢအဝဲအံၤန့ၣ်လၢ 29 သီ အတလဲၤဖီၣ်လိာ်သးဘၣ်လဲၣ်. အဝဲဒီးလၢ 25 သီအနံၤစ့ၢ်ကီး တၢ်ဒုးကဲထီၣ်နီၤ September 25 သီအနံၤနီၤ ဒံမီစိၣ်ကိးသးသဝီဖဲန့ၣ်စ့ၢ်ကီးနီၤ အဝဲန့ၣ် ကရံၣ်နံၤ အဝဲန့ၣ်အသုးခဲလၢာ်န့ၣ် အဝဲသ့ၣ်ပာ်ဖှိၣ်ဒီးဒုးသကိးဝဲဒၣ်နီၤ ဂီၤခီ 8 နၣ်ရံၣ် 45 မံးနံး တုၤဝဲဒၣ်လၢဟါလီၤခီ 7 နၣ်ရံၣ်န့ၣ်နီၤ တၢ်ဒုးဆူၣ်ဝဲဒၣ်နီၤ. ဒီးဒံမီစိၣ်ကိးသးသဝီဖဲန့ၣ်နီၤ သ့စူလဲသဝီဖဲန့ၣ်စ့ၢ်ကီးနီၤ တၢ်ဒုးန့ၣ်နီၤ ဘၣ်တဂၢၢ်လိာ်သးဒီးတၢ်ဒုးဆူၣ်ဝဲဒၣ်ဖဲန့ၣ်နီၤ. ဒီးပယီၤသုးတဖၣ်န့ၣ်နီၤ အဝဲသ့ၣ်ခးဒံးဝဲဒၣ်နီၤ ကျိဖးဒိၣ်သ့ၣ်တဖၣ်ဒံးနီၤ လၢဒူပူၤသဝီပူၤ. အဃိသတးန့ၣ် ဒီတလါနီၤ ဒီတလါလၢ September ဒီတလါန့ၣ်နီၤ လၢကရံၣ်နံၤကီၢ်စဲၣ်ပူၤန့ၣ်နီၤ တၢ်ဒုးဆူၣ်ဝဲဒၣ်ဒိၣ်မးနီၤ. ဒီးတကးဒံးဘၣ်နီၤ လၢတၢ်ဒုးဆူၣ်ဒ်အံၤန့ၣ်နီၤ ပှၤဟံၣ်ပှၤဃီသ့ၣ်မတၤသ့ၣ်န့ၣ်နီၤ ဟးဂူာ်ဟးဂီၤဝဲဒၣ်အါမးနီၤ. အဝဲသ့ၣ်တဖၣ်န့ၣ်နီၤ ဒွဲးအူထီၣ်ဝဲဒၣ်နီၤ ဒွဲးအူထီၣ်ဝဲဒၣ် ခးလီၤဝဲဒၣ်ကျိဖးဒိၣ်ဒီးမၤဟးဂူာ်ဟးဂီၤဝဲဒၣ်. အဃိသတးန့ၣ် အဝဲသ့ၣ်န့ၣ်နီၤ ပယီၤသုးန့ၣ်နီၤ နီၢ်ကီၢ်န့ၣ် အဒုးဝဲဒၣ်နီၤ အဒုးဝဲဒၣ်အဝဲန့ၣ်ကလုာ်ဒူၣ်တနၢၤနီတဖုဘၣ်, အဒုးဝဲဒၣ် PDF မးတနၢၤဘၣ်. ဘၣ်ဆၣ်ဒီးအဝဲသ့ၣ်မၤနၢၤဝဲဒၣ်ပှၤလၢတအိၣ်ဒီးတၢ်စုကဝဲၤ, ပှၤလၢအကဲဝဲဒၣ်နီၤ ဒူဖိသဝီဖိသ့ၣ်တဖၣ်နီၤ. အဃိသတးန့ၣ် အဝဲသ့ၣ်တဖၣ်န့ၣ်နီၤ တနၢၤဝဲဒၣ်တၢ်ဘၣ်ဒီးန့ၣ် မၤနၢၤက့ၤဝဲဒၣ်လၢနီၤ ပှၤလၢအကဲဝဲဒၣ်ဒူဖိသဝီဖိသ့ၣ်တဖၣ်နီၤ. အဃိသတးန့ၣ်နီၤ ပမ့ၢ်ကွၢ်န့ၣ်နီၤ တၢ်ဒုးဝဲအံၤန့ၣ်နီၤ ပတဆှီဘၣ်နီၤ, ပတဆှီဘၣ် ဘၣ်ဆၣ်ဒီးတမံၤလီၤန့ၣ်နီၤ ပှၤကမျၢၢ်ဘၣ်တူၢ်ဘၣ်တၢ်နီၤ, ခီဖျိလၢနီၤ ပယီၤသုးမီၤစိရိၤသ့ၣ်တဖၣ် အဝဲသ့ၣ်တသးကညီၤဝဲဒၣ်ပှၤကမျၢၢ်နီတစဲးဘၣ်မ့ၢ်နီၤ. ဒီးအဝဲအံၤန့ၣ်နီၤ ကပျးန့ၢ်ဝဲဒၣ်သုတၢ်အိၣ်သးနီၤ PDF နီၤ လၢကရံၣ်နံၤကီၢ်စဲၣ်နီၤ ပှၤသးစၢ်လၢအဝဲန့ၣ်နီၤ ပာ်တ့ၢ်ကွံာ်ဟံၣ်ဃီနီၤ ဒီးပာ်တ့ၢ်ကွံာ်အတၢ်အိၣ်မူဒီးကဲထီၣ်ဝဲဒၣ်ပှၤစိာ်တၢ်စုကဝဲၤပၢၢ်ဆၢက့ၤဝဲဒၣ်နီၤ သုးမီၤစိရိၤသ့ၣ်တဖၣ်နီၤ. ဒီးပှၤသးစၢ်သ့ၣ်တဖၣ်အံၤန့ၣ်နီၤ မ့ၢ်ပှၤသးနံၣ်န့ၣ်နီၤ 18, 19, 20 နီၤ, 23, 24, 25 ဒ်န့ၣ်သ့ၣ်တဖၣ်နီၤ. ဒီးအဝဲသ့ၣ်တဖၣ်န့ၣ်နီၤ ဘၣ်ပကတဲတၢ်လဲၣ် အတၢ်အိၣ်မူနီၤ လၢပှၢ်ပူၤနီၤ မံလၢသပှၢ်ကျါနီၤ လၢပစိၤတၢ်ဃးကျါနီၤ ဒီးတၢ်စုကဝဲၤဒၣ်လဲာ်တအိၣ်လၢလၢလီၢ်လီၢ်ဘၣ်နီၤ. အဝဲသ့ၣ် ကွၢ်စး uniform သ့ၣ်မတၤသ့ၣ်မးတအိၣ်ဘၣ်နီၤ. အဝဲသ့ၣ်ဘၣ်အီၣ်တၢ်နးနးကျံၤကျံၤနီၤ အီၣ်မ့ၤဝါနီၤ ဒီးဘီၣ်တၢ်ခါန့ၣ်လီၤဂာ်လၢအဘီၣ်ကပီၤဒီး အဃိန့ၣ် ပဘၣ်ဆီၣ်ထွဲစ့ၢ်ကီးဒၣ်နီၤ PDF သ့ၣ်တဖၣ်. ဒီးအဂၤတမံၤန့ၣ်နီၤ လၢလွဲၢ်ကီၢ်ဖဲန့ၣ်န့ၣ်နီၤ တၢ်ဒုးဆူၣ်အဃိန့ၣ် ပှၤကမျၢၢ်လၢအကထိတဝဲန့ၣ်နီၤ အဝဲသ့ၣ်တဖၣ်န့ၣ် ဘၣ်ဃ့ၢ်ထီၣ်ကွံာ်ဝဲဒၣ်နီၤ. ဒီးတၢ်ကစီၣ်ဝဲအံၤန့ၣ် အ့ရဝတံပာ်ဖျါထီၣ်ဝဲဒၣ်နီၤ လၢကိသးသဝီနီၤ တၢ်ဒုးဖဲန့ၣ်န့ၣ်နီၤ တၢ်ဒုးဆူၣ်ဝဲဒၣ်လၢကရံၣ်နံၤနီၤ အဝဲန့ၣ်တၢ်ပၢၢ်ဆၢသုး ဒီးပယီၤသုးအဝဲန့ၣ်အဘၢၣ်စၢၤန့ၣ်နီၤ ပှၤကမျၢၢ်လၢအကထိန့ၣ်နီၤ အဝဲသ့ၣ်ဘၣ်ဟးဘၣ်ဟးဃ့ၢ်ဝဲဒၣ်နီၤ. ဒီးပယီၤသုးတဖၣ်န့ၣ် ဟဲထီၣ်ဝဲဒၣ်ဒီဒူၣ်ဒီထၢ သိလ့ၣ်အခိၣ် 40 နီၤ အဂံၢ်အဘါန့ၣ် 300 ညါနီၤ ဟဲအိၣ်ဝဲဒၣ်လၢယိၤဒိၣ်ကီၢ်စဲၣ် ကလီပ့ၤလီတပၤဒီး ဟဲနုာ်လီၤဝဲဒၣ်နီၤ ဟဲနုာ်လီၤဝဲဒၣ်လၢကရံၣ်နံၣ်ကီၢ်စဲၣ်ပူၤ ကဟဲမၤအါထီၣ်ဝဲဒၣ်အဂံၢ်ဘါနီၤ. အဃိသတးန့ၣ် ယဆၢမုၢ်လၢ်လၢကရံၣ်နံၣ် အဝဲန့ၣ်သုးမုၢ်ဒဝဲကဒိးန့ၢ်ဘၣ်စ့ၢ်ကီးသုးတၢ်မၤစၢၤလၢအဝဲန့ၣ် ကလုာ်ဒူၣ်အဂၤအိၣ်နီၤ. ပမ့ၢ်ဘၣ်တဲန့ၣ် စးထီၣ်ဝဲဒၣ်လၢ ပယီၤသုးမီၤစိရိၤပူထီၣ်တဘျီဃီန့ၣ် ကရံၣ်နံၣ်ကီၢ်စဲၣ်န့ၣ် တၢ်ဒုးတပယူာ်ဃီနီၤ တုၤလၢခဲအံၤဒီး တၢ်ဒုးန့ၣ်ဆူၣ်ကတၢၢ်စ့ၢ်ကီးလီၤ. မ့ၢ်ဘၣ်တဲန့ၣ်နီၤ တပတုာ်နီတစဲးဘၣ်နီၤ. ဒီးပှၤကမျၢၢ်စ့ၢ်ကီးဘၣ်ကွၢ်ဆၢၣ်မဲာ်ဝဲဒၣ်အနါကတၢၢ်နီၤ. ဒီးခဲအံၤန့ၣ် ပယီၤသုး 300 ဒဝဲဟဲလီၤဝဲဒၣ်လၢ ယိၤဒိၣ်ကီၢ်စဲၣ်ကပၤန့ၣ် ဟဲနုာ်လီၤဝဲဒၣ်လၢနီၤ ကရံၣ်နံၣ်ကီၢ်စဲၣ်ပူၤနီၤ. ဒီးမဟါကတနံၤနီၤ September 29 သီန့ၣ် ကိသးဖဲန့ၣ်န့ၣ်နီၤ တၢ်ဒုးကဲထီၣ်ဝဲဒၣ်န့ၣ်နီၤ တဲဒၣ်အဝဲန့ၣ် ပှၤကမျၢၢ်လၢဃ့ၢ်ထီၣ်အိၣ်ဝဲဒၣ်ဒီဒူၣ်ညါနီၤ. ဒီးပှၤသဝီဖိတဲဝဲဒၣ်နီၤ အဝဲသ့ၣ်အသဝီလၢအမ့ၢ်ဒၣ်ကိသးဖဲန့ၣ်န့ၣ်နီၤ ပှၤနီၣ်ဂံၢ်အိၣ်ဝဲဒၣ် 4000 5000 ထဲန့ၣ်နီၤ. ဒီးအဝဲန့ၣ် station အိၣ်ဝဲဒၣ်လွံၢ်ခါမ့ၢ်နီၤ ရပ်ကွက်နီၤ ကဝီၤဒ့အိၣ်ဝဲဒၣ်လွံၢ်ဘ့ၣ်နီၤ. ဒီးတဲဒၣ်နီၤ တၢ်ဒုးကဲထီၣ်ဆၢကတီၢ်န့ၣ် ဘၣ်လၢပှၤသးပှၢ်တနီၤန့ၣ် လဲၤလၢခုၣ်ပူၤစံာ်ပူၤနီၤ အိၣ်တ့ၢ်လၢဟံၣ်န့ၣ်နီၤ ဒ်သိးအဒံအဖိ ဖိဒံဖိသၣ်သ့ၣ်တဖၣ်နီၤ. ဒီးတၢ်ဒုးကဲထီၣ်ဒ်န့ၣ်နီၤ အဝဲသ့ၣ်ဘၣ် ပတဲတၢ်လဲၣ် အအိၣ်ပှၤသးပှၢ်အိၣ်တ့ၢ်လၢခုၣ်ပူၤစံာ်ပူၤနီၤ ပှၤဖိသၣ်သ့ၣ်အီၤဒ်န့ၣ် အိၣ်တ့ၢ်လၢလီၢ်ခံအစံၣ်တနီၤန့ၣ်နီၤ လီၤဖးနီၤ ပကတဲတၢ်လဲၣ် လီၤဖးလိာ်သးနီၤ. ဒီး တနီၤနီၤန့ၣ်နီၤ ဟဲက့ၤကွၢ်ကဒါက့ၤအဖိနီၤ. အဃိသတးန့ၣ်နီၤ တဲဒၣ် အိၣ်တ့ၢ်လၢဟံၣ်ပူၤဃီပူၤအိၣ်တနီၤနီၤ လၢအဝဲန့ၣ် ကၠိဘါယွၤတဖျၢၣ်န့ၣ်နီၤ ပှၤသးပှၢ်အဝဲန့ၣ် ပှၤခရံာ်ဖိကၠိဘါယွၤလီၤမ့ၢ်နီၤ ဒ်သိးပှၤပာ်ဝဲဒၣ်ပှၤသးပှၢ်လီၢ်န့ၣ်နီၤ ပှၤသးပှၢ်ကအိၣ်တ့ၢ်ဝဲဒၣ်ဃုဂၤနီၤ. ဒီးပှၤလၢအခီၣ်ဝဲဒၣ်ကၠိဘါယွၤအိၣ်တ့ၢ်ဝဲဒၣ်နီၤ. ဒီးလၢလါမ့ၤ 23 သီဖဲန့ၣ်စ့ၢ်ကီး တၢ်ဒုးကဲထီၣ်န့ၣ်နီၤ ပှၤသဝီဒီတဖျၢၣ်လဲၤဃ့ၢ်စ့ၢ်ကီးဝဲဒၣ်လၢပှၢ်ကျါမ့ၢ်နီၤ. ဒီးတၢ်ဒုးလီၤကယၤကဲန့ၣ်ဟဲက့ၤနီၤ ခဲခဲအံၤန့ၣ်နီၤ အဝဲန့ၣ်ကရံၣ်နံၣ်သုးမုၢ်ဒိၣ်လၢ KA နီၤ ကရံၣ်နံၣ်အဝဲန့ၣ် ပှၤကမျၢၢ်တၢ်ဒီသဒၢသုးမုၢ်လၢအမ့ၢ်ဒၣ် KNDF နီၤ ဒီး PDF သ့ၣ်တဖၣ်နီၤ အဝဲသ့ၣ်တဖၣ်ယဲၢ်ဖုနီၤ PDF လၢဒံၣ်မီစိၤ PDF လၢဖဲခိနီၤ PDF လၢလွဲၢ်ကီၢ်နီၤ ခဲလၢာ်ခဲဆ့န့ၣ်နီၤ ယဲၢ်ဖုန့ၣ် အဝဲသ့ၣ်တဖၣ်ပာ်ဖှိၣ်လိာ်သးဒီးဒုးသကိးဝဲဒၣ်နီၤ ပယီၤသုးမီၤစိရိၤဝဲအံၤနီၤ. အဃိသတးန့ၣ်နီၤ တၢ်ဒုးတၢ်ယၤဆူၣ်ဒိၣ်မးနီၤ လၢကရံၣ်နံၣ်ကီၢ်စဲၣ်ပူၤနီၤ ပပှၤကညီလၢကရံၣ်နံၣ်ပၤဘၣ်ကွၢ်ဆၢၣ်မဲာ်တၢ်နီၤ. ဒီးအဝဲန့ၣ် ပှၤလၢအဲၣ်ဒိးဟ့ၣ်ဝဲဒၣ်တိၢ်မၤဘူၣ်အိၣ်နီၤ. အဃိသတးန့ၣ် ယဖိနီၣ်ဂံၢ်လၢအဝဲတဖျၢၣ်န့ၣ် ဆီတလဲကွံာ်အဃိန့ၣ် ပှၤကိးယၤဖိတနီၤနီၤဘၣ်တသ့တဟူဘၣ်နီၤ. အဃိန့ၣ် ယအဲၣ်ဒိးဟ့ၣ်လီၤယဖိနီၣ်ဂံၢ်လၢအသီနာ်က့ ယမ့ၢ်ဟ့ၣ်လီၤဒီး ပှၤကိးဒီယံာ်ယၤတနီၤနီၤန့ၣ် ကိးဘၣ်သးအူကလံၤ လၢအီၤဒ်န့ၣ် ယအူကလံၤတချုးနီၤ. ဘၣ်လဲၤတၢ်မၤဝံၤဟဲက့ၤတၢ်မၤဂၤအိၣ်အဃိသတးန့ၣ်နီၤ ဒ်လဲၣ်ဂ့ၤသ့ၣ်န့ၣ်နီၤ အဝဲန့ၣ် ပှၤလၢအဲၣ်ဒိးဆှၢဝဲဒၣ်တိၢ်မၤဘူၣ်န့ၣ်နီၤ ယကဒုးသ့ၣ်ညါယဖိနီၣ်ဂံၢ်မး မၤတဘၣ်ဘၣ်. ဘၣ်မနုၤဃိလဲၣ်နီၤ ပှၤလိၣ်ဘၣ်တၢ်မၤစၢၤအိၣ် ဒ်လဲၣ်ဂ့ၤ တိၢ်မၤဘူၣ်န့ၣ် ဒိးန့ၢ်ဘၣ်အိၣ်ဝဲဒၣ်ဒ်နီၤ ကဆှၢလီၤဝဲဒၣ်လၢသုးက့သၢ အဝဲန့ၣ် ပှၤဃ့ၢ်မှံဟးဖျိးအဂီၢ်န့ၣ်တမၢနီၤ, ဒီးလၢအဝဲန့ၣ်ကရံၣ်နံၣ်အဂီၢ်န့ၣ်နီၤ ကဆှၢဝဲဒၣ်တမၢ, ဒီးလၢအဝဲန့ၣ်ပသူၣ်ထီၣ်ဝဲဒၣ်နီၤ တၢ်ဆါဟံၣ်လၢအဝဲန့ၣ်ကီၢ်သူလ့ၤအပူၤတခါန့ၣ်နီၤ တဝံၤဒံးဘၣ်အဃိန့ၣ်နီၤ ဘၣ်ဆှၢလီၤစ့ၢ်ကီးအဃိန့ၣ်နီၤ တနွံညါအံၤန့ၣ် ခဲမုၢ်ဆ့ၣ်န့ၣ်မ့ၢ်နီၤ ယမၢပှၤလၢအအိၣ်ဖဲအံၤမၤစၢၤလၢကဆှၢလီၤစၢၤမ့ၢ်နီၤ, ဆှၢတဂၤန့ၣ်န့ၣ် တသ့ၣ်ညါဘၣ်နံၣ်ကတၢၢ်န့ၣ် ပဒိၣ်မ့ၢ်လီၤအီၣ်ယၤဒီးယအ့ၣ်လီၤလဲၣ်နီၤ. အဃိန့ၣ် အဝဲအံၤန့ၣ်မ့ၢ်ဝဲဒၣ်နီၤ တၢ်အိၣ်သးလၢကရံၣ်နံၣ်ကီၢ်စဲၣ်နီၤ ဃ့ဘါထုကဖၣ်လၢပဒီပုၢ်ဝဲၢ်လၢကရံၣ်နံၣ်ကီၢ်စဲၣ်အဂီၢ် ဒီးသုးမုၢ်သံၣ်ဘိလၢအဒုးတၢ်သ့ၣ်တဖၣ်ကိးဂၤဒဲးနီၤ ပဒုးဝဲဒၣ်ဒုးတၢ်တဖုဃီလီၤနီၤ. အဃိသတးန့ၣ်နီၤ တဘၣ်ဒွးဝဲဒၣ်တၢ်ဒုးတၢ်ဆၢလၢယကဲဝဲဒၣ်ပှၤကညီ ယကမၤန့ၢ်ကီၢ်သူလ့ၤလီၤ, ယတကဲကရံၣ်နံၣ်ဘၣ် ယတကဲကဆံးဘၣ် ယတမၤစၢၤဝဲဂၤဒ်န့ၣ်တဂ့ၤနီၤ. အဝဲန့ၣ် ပမ့ၢ်ပာ်သးဒ်န့ၣ်န့ၣ် ပတၢ်ပာ်သးလၢအဆံးအအံၤန့ၣ် ဒုးလဲၤထီၣ်လဲၤထီဝဲတသ့ဘၣ်နီၤ. Okay ဒီးပကလဲၤဒၣ်တၢ်ကစီၣ်ဆူညါတခါလၢအမ့ၢ်ဝဲဒၣ်နီၤ ထံဒိၣ်ကီၢ်လဲၢ်တၢ်ကစီၣ်စ့ၢ်ကီးနီၤ. အဃိသတးန့ၣ် အိၣ်ခိးဒိကနၣ်ဝဲဒၣ်တၢ်ကစီၣ်ဆူညါတခါနီၤ. တၢ်ဘျုးဒိၣ်မးနီၤ. ဟ့ၣ်ဂံၢ်ဘါလၢ thumbs up ကွဲးလီၤဒၣ် comment subscribe စ့ၢ်ကီးဝဲဒၣ်လၢ channel ဖီလာ်န့ၣ်တက့ၢ်. ဒီးအိၣ်ခိးဒိကနၣ်စ့ၢ်ကီးဝဲဒၣ်တၢ်ကစီၣ်ဆူညါတခါ.